ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီၢ်ပူၤလၢကညီအိၣ်ဒီးအထံအကီၢ် အိၣ်ဒီးအတၢ်သဘျ့ အိၣ်ဒီးအတၢ်ခွဲးတၢ်ယာ်သ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ခီဖျိလၢယဟးမၤဝဲဒၣ် တဘျုးသီအဃိန့ၣ် တံၤဖိသကိးဖိတနီၤနီၤဟဲ ဆှၢန့ၢ်ယၤတၢ်ကလုၢ်လၢ ဆၢနၢ်ဟူဘၣ်ဒၣ်က့ၤယတၢ်ကစီၣ် လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယသးအိၣ်ဟဲရၤလီၤဒီးဒုးနၢ်ဟူဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိဒီးဟ့ၣ်ပလီၢ်ဘၣ်ဝဲဒၣ်စ့ၢ်ကီးလၢ ဘၣ်ဃးဒီးကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ် လၢကအိၣ်ဒီးတၢ်ပလီၢ်ပဒီသးလၢကိးကတီၢ်ဒဲး လၢတၢ်ဂ့ၢ်တခါအံၤအဖီခိၣ်ခီန့ၣ်ဒီး တချုးလၢ ယလဲၤလၢ တၢ်ကစီၣ်ဒံးဘၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ် ပှၤလၢအဒိကနၣ်တၢ်ကစီၣ်သ့ၣ်တဖၣ် လၢကဟဲနုာ်လီၤဒီးဒိကနၣ်ဘၣ်ဝဲဒၣ်ယတၢ်ကစီၣ် လၢကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့ အ YouTube channel အံၤန့ၣ်လီၤ. ဒီးတချုးလၢယလဲၤလၢ တၢ်ကစီၣ်ဒံးဘၣ်န့ၣ် ယသးအိၣ် ဒုးကနၣ် သ့ၣ်နီၣ်ထီၣ်က့ၤဝဲဒၣ် ဖုဘီအတၢ်ကတိၤလၢ အဂဲၤဆၢထၢၣ်ဝဲဒၣ်လၢ အခီပညီခီန့ၣ် လၢတူၢ်လိာ်ဝဲဒၣ် KNU သ့ၣ်တဖၣ်အတၢ်ဖံးတၢ်မၤတသ့ဘၣ်အဆၢကတီၢ်ခါန့ၣ် အတၢ်စံးတၢ်ကတိၤ ဝံၤအလီၢ်ခံခီန့ၣ် အတၢ်စံးတၢ်ကတိၤလဲၤက့ၤဒီး ဒ်လဲၣ်န့ၣ် ပကကနၣ်သ့ၣ်နီၣ်ထီၣ်က့ၤ ခဲခဲန့ၣ် ပကကနၣ်ဆိဝဲဒၣ်ဖုဘီ အတၢ်ကတိၤလၢ ထံၣ်ဝဲဒၣ်လၢ KNU အတၢ်လဲၤကျဲအံၤတဘၣ်ဘၣ်အဆၢကတီၢ်န့ၣ် ဖုဘီကတိၤဝဲဒၣ်ဒ်လဲၣ်န့ၣ် ပကကနၣ်သကိး KNU တၢ်ဖၣ်ကမဲခဲန့ၣ် ပဟဲက့ၤကဒါဘၣ် ပဟံးတၢ်ဟ့ၣ်ကူၣ်လၢကမျၢၢ်အဂီၢ်န့ၣ် ပဟံးတၢ်ဟ့ၣ်ကူၣ်လၢ ပှၤလၢတၢ်ချၢန့ၣ် တၢ်ဟ့ၣ်ယဲၢ်ဘၣ် ဒီးကဟဲက့ၤကဒါက့ၤလၢအတၢ်ကမၣ်လၢကတဲလၢယတၢ်ကမၣ်န့ၣ် တဲဝဲ KNU အတၢ်လဲၤကျဲအံၤတဲဝဲဒၣ် တဟံးတၢ်ဟ့ၣ်ကူၣ်လၢကမျၢၢ်ဘၣ် တဟံးတၢ်ဟ့ၣ်ကူၣ်လၢပှၤနီတဂၤအအိၣ်ဘၣ်ဒီး အတၢ်လဲၤကျဲအံၤကမၣ်လံနာ်က့ဒီး တတဲဝဲလၢကမၣ်ဘၣ်ဒီး အတၢ်ကမၣ်လဲၤဝဲတန့ၢ်ဘၣ်န့ၣ် သ့ၣ်ညါဝဲလဲၤတန့ၢ်ဘၣ်န့ၣ် တတဲလၢလဲၤတန့ၢ်ဘၣ် အတၢ်ကမၣ်အံၤန့ၣ် လဲၤဝဲတန့ၢ်ဘၣ် သ့ၣ်ညါဝဲလံနာ်က့န့ၣ် တတဲဝဲလၢလဲၤဝဲတန့ၢ်ဘၣ်န့ၣ် တတဲဝဲဒ်န့ၣ်ဘၣ်တဲဝဲ ခုခုကဲဒ်ကလဲၤဘၣ် လဲၤဝဲတန့ၢ်ဘၣ် လဲၤဝဲတသ့လၢၤဘၣ်န့ၣ် သ့ၣ်ညါဝဲနာ်က့ တတဲဝဲလၢလဲၤတသ့လၢၤဘၣ် တတဲဘၣ် တဲလၢလဲၤတန့ၢ်ဘၣ် ကတၢ်နာ်က့ဘၣ်ဃုကျဲ တဲဝဲလၢလဲၤတန့ၢ်လၢၤဘၣ် လဲၤတသ့လၢၤဘၣ်နာ်က့န့ၣ် တတဲဝဲဒ်န့ၣ်ဘၣ် ကတၢ်လံနာ်က့ တဲဝဲလၢကဘၣ်ဃုကျဲဒီး အခီပညီကဘၣ်ဃုကျဲလၢအသီဒီးလဲၤ က့ၤသူတၢ်ကတိၤယါဘၣ် က့ၤသူတၢ်ကတိၤ မၤပယီၤတၢ်မၤ နုာ်လီၤလၢခံကထိဘၣ်ဒီးဘျၢသ့ၣ်ပူၤ မၤတကိးဒီးခံကထိ ဆိကမိၣ်ပယီၤတၢ်ဆိကမိၣ် မၤပယီၤတၢ်မၤ နုာ်လီၤလၢခံကထိဃိးတၢ်ဘျၢခိၣ်သ့ၣ် မၤပယီၤတၢ်မၤတဲဝဲ ဃိးတၢ်ဘျၢခိၣ်သ့ၣ် နတဲအီၤလၢနအိၣ်လၢခံကထိဃိးတၢ်ဘျၢခိၣ်သ့ၣ်ပူၤ တတူၢ်လိာ်ဝဲဘၣ်အမၤ အခီပညီန့ၣ် အဝဲဖုဘီအဲၣ်ဒိးတဲဝဲဒၣ်လၢ KNU ခိၣ်နၢ်န့ၣ် သုမၤသကိးတၢ်ဒီးပယီၤ သုအိၣ်လၢခံကထိဃိးတၢ်ဘျၢခိၣ်သ့ၣ်အပူၤလီၤ နာ်က့တဲဝဲလၢတမ့ၢ်ဘၣ် အမၤပယီၤတၢ်မၤနာ်က့တဲဝဲလၢတမၤဘၣ် ဖုဘီတဲဝဲ ဝဲဒၣ်ခံကထိတၢ်ဘျၢခိၣ်သ့ၣ်ဒီးအိၣ်လၢဘီပူၤ တဲသးတအိၣ်လၢဘီပူၤဘၣ် မၤပယီၤတၢ်မၤတဲသးတမၤပယီၤတၢ်မၤဘၣ် လၢမၤနၢၤပှၤဂၤလၢအမျးယါပှဲၤပှဲၤန့ၣ် အိၣ်က့ၤလၢစရီဂၤတဘ့ၣ် ကသ့ၣ်ဘၣ် အဝဲန့ၣ် ခီပညီကမၤပယီၤတၢ်မၤအိၣ်လၢခံကထိဃိးတၢ်ဘျၢခိၣ်သ့ၣ်အဘီပူၤ အဝဲန့ၣ်န့ၣ် ဘၣ်နၢ်ပၢၢ်အီၤလိၤလိၤလၢအိၣ်လၢစရီအသီအဂၤတဘ့ၣ်လံ. လၢတၢ်န့ၣ်အဃိဒီး ပကဘၣ်သူၣ်ထီၣ်က့ၤမနုၤတခါလဲၣ်. ပကဘၣ်သူၣ်ထီၣ်က့ၤပျဲၢ်စီၤအသီတဘ့ၣ်လၢ ပကဘၣ်ဂဲၤကလံၣ်လၢပှၤအါဂၤအဂီၢ်လီၤ တဲဝဲ. လၢတၢ်န့ၣ်အဃိဒီး ဖုဘီတဲပနၢ်ဟူဘၣ်လံ အဝဲလၢ ခီပညီန့ၣ်လၢ တၢ်မ့ၢ်တထုးဒီးပသုးခိၣ်နၢၤဒါလၢမူဒါပူၤလၢ KNDO သုးခိၣ်ကျၢၢ်အလီၢ်ဘၣ်န့ၣ် ဖုဘီန့ၣ်ကဘၣ်ထီဒုၣ်ထီဒါလိာ်သးဒီး KNU ခိၣ်နၢ်သ့ၣ်တဖၣ်န့ၣ် ဘၣ်မနုၤလဲၣ်တဲဝဲရှင်းရှင်းဖိလီၤ. ကျဲအံၤန့ၣ် လဲၤတန့ၢ်လၢၤဘၣ် လဲၤတဖျိလၢၤဘၣ် နာ်က့န့ၣ် တတဲဝဲလၢလဲၤတန့ၢ်ဘၣ်တမ့ၢ်ဘၣ်. တဲဝဲဒၣ်လၢပကဘၣ်ဃုကျဲလၢအသီ အိၣ်လၢခံကထိဃိးတၢ်ဘျၢခိၣ်သ့ၣ်အပူၤ အဘီပူၤ မၤပယီၤတၢ်မၤ တဲဝဲလၢတမၤဘၣ် ဒီးတဒွးဟ့ၣ်ကူၣ်ဟ့ၣ်ဖးလိာ်သးဒီးပှၤဂၤဘၣ်. လၢတၢ်န့ၣ်အဃိဒီး ပဘၣ်နၢ်ပၢၢ်အီၤ လိၤလိၤလၢအိၣ်လၢစရီအဂၤတဘ့ၣ်လံ. ဒီးမ့မ့ၢ်လၢပဝဲဒၣ်ခီန့ၣ် ပကဘၣ်သူၣ်ထီၣ်က့ၤပျဲၢ်စီၤလၢအသီတဘ့ၣ်ဒီး ပကဘၣ်ဂဲၤကလံၣ်လၢပှၤအါဂၤအဂီၢ်လီၤ. ဖုဘီတဲဝဲဒ်န့ၣ် လၢတၢ်န့ၣ်အဃိဒီး ဖုဘီအတၢ်ကတိၤလၢခီၣ်ထံးထံးဒီး တုၤခဲခဲအံၤန့ၣ် အလီၤဆီလိာ်သးဒ်လဲၣ်န့ၣ် ပကထိၣ်သတြီၤသကိး ဖုဘီ တချုးလၢအပှၤကူၣ်ဘၣ်ကူၣ်သ့ ပှၤသူၣ်ဘီၣ်သးစၢ်သ့ၣ်တဖၣ်အိၣ်လၢအလီၢ်ခံဒီး ဆီၣ်သခူထီၣ်အီၤဒီး ဟ့ၣ်ကူၣ်ဟ့ၣ်ဖးအီၤဒီး တွံၢ်ကဒံတွံၢ်ကဒါအီၤဒံးဘၣ်အဆၢကတီၢ်န့ၣ် ဖုဘီအတၢ်စံးတၢ်ကတိၤလိၤလိၤလိာ်သးဒီးပဖီတၢၣ် လိၤလိၤလိာ်သးဒီးကညီဖိအတၢ်မိၣ်န့ၢ်သးလီ တုၤမ့ၢ်အဝဲဒၣ်ချုးန့ၢ်လိာ်သးဒီး အပှၤကူၣ်ဘၣ်ကူၣ်သ့ ပှၤသူၣ်ဘီၣ်သးစၢ်ဟ့ၣ်ကူၣ်ဟ့ၣ်ဖးအီၤဒီး ဆီၣ်သခူထီၣ်အီၤဒီး တွံၢ်ကဒံတွံၢ်ကဒါအီၤန့ၣ် ဖုဘီအတၢ်စံးတၢ်ကတိၤတမျိုး ဒီးအပှၤသူၣ်ဘီၣ်သးစၢ်သ့ၣ်တဖၣ်လၢအဆီၣ်သခူထီၣ်အီၤဒီး ဟ့ၣ်ကူၣ်ဟ့ၣ်ဖးအီၤဒီး တွံၢ်ကဒံတွံၢ်ကဒါအီၤန့ၣ် အမ့ၢ်မတၤလဲၣ်န့ၣ်ဒီး အဝဲန့ၣ်ယကကိးဒုးသ့ၣ်နီၣ်ထီၣ်ဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိထဲပှၤသၢဂၤလီၤ. ပှၤတၢတဂၤန့ၣ် သရၣ်ဝါ face page လၢပသ့ၣ်ညါလၢသရၣ်ညၣ်အုၣ်ဝါန့ၣ် တဲဝဲဒ်လဲၣ်န့ၣ် တဲဝဲဒၣ်လိၤလိၤဆူ KTLA အသုးခိၣ်ကျၢၢ်အအိၣ် သုးခိၣ်နၢၤဒါမၠးအအိၣ်န့ၣ်ဒ်အံၤ ပှၤဝဲအံၤန့ၣ်န့ၣ် ယကလဲၤလၢအအိၣ်ကယီကယီဒီး ယကအီၣ်အညၣ်တစဲးတစဲးဒီး ယကအီၣ်ယကမၤတုၤလၢအဟါမၢ်တစုလီၤ. အန့ၣ်ညၣ်အုၣ်ဝါဝဲန့ၣ် သူဝဲတၢ်ကတိၤဒီးသုးခိၣ်နၢၤဒါ ဒီးပှၤဝဲန့ၣ်ခီန့ၣ်န့ၣ် အိၣ်ဝဲဒၣ်လၢဖုဘီအလီၢ်ခံလိၤလိၤ ဒီးပှၤခံဂၤတဂၤခီန့ၣ်န့ၣ် အဝဲန့ၣ် သရၣ်ဝါခုၣ် သရၣ်ဝါခုၣ် သရၣ်ဝါခုၣ်သူဝဲတၢ်ကတိၤဒ်လဲၣ်န့ၣ် သရၣ်ဝါခုၣ်သူဝဲတၢ်ကတိၤဒ်အံၤ, နၤအံၤ နပိာ်အူကွဲၤဒီးနၢၤဒါအခံလံကသၢ, နမ့ၢ်ပိာ်အူကွဲၤဒီးနၢၤဒါအခံဒီး ပဘၣ်တၢၢ်လီၤကွံာ်နၤလၢသိမွဲကျိပူၤလီၤ တဲဝဲဒၣ်. န့ၣ်ပှၤခံဂၤ ပှၤတၢတဂၤလၢသူတၢ်ကတိၤလၢယကဘၣ်လဲၤလၢနအိၣ်ကယီကယီဒီးအီၣ်နညၣ်တစဲးတစဲးဒီး ယကဘၣ်မၤတုၤလၢအဟါမၢ်တစုလီၤန့ၣ် တၢ်ကတိၤဝဲန့ၣ် ကြၢးလၢသူဝဲဒီးပယီၤသုးမီၤစိရိၤ, ကြၢးလၢသူဝဲဒီး မင်းအောင်လှိုင် သ့ၣ်, စိုးဝင်း သ့ၣ်, ဇော်မင်းထွန်း သ့ၣ်, ဒီး သရၣ်ဝါခုၣ်နာ်က့ သုမ့ၢ်ပိာ်အူကွဲၤဒီးနၢၤဒါအခံဒီး ပဘၣ်တၢၢ်လီၤဝဲသုလၢ သိမွဲကျိပူၤလီၤကသၢဒီး ကြၢးလၢသူဝဲဒီးပယီၤ အခီပညီပှၤလၢမ့ၢ်ပိာ်ပယီၤအခံန့ၣ် အဒိန့ၣ်ပှၤတဂၤလၢ်လၢ်မ့ၢ်ပိာ် စိုးဝင်း အခံ, မင်းအောင်လှိုင် အခံ, ဇော်မင်းထွန်း အခံ, ဒီးအဆီစိကၠံအခံ, သုမ့ၢ်ပိာ်အဆီစိကၠံဒီး ဇော်မင်းထွန်း ဒီး မင်းအောင်လှိုင် ဒီး စိုးဝင်း အခံဒီး ဘၣ်တၢၢ်လီၤဝဲသုလၢသိမွဲကျိပူၤလီၤကသၢဒီး အဝဲန့ၣ်လိၤမး အဝဲန့ၣ်ပကနၣ်ဘၣ် ကညီဖိကနၣ်န့ၣ်ဘၣ်, ကညီဖိလၢကနၣ်မ့ၢ်တဘၣ်ဘၣ်န့ၣ် ကအိၣ်စှၤဂၤလီၤ. ကြၢးလၢသူဝဲဒၣ်တၢ်ကတိၤသ့ၣ်တဖၣ်န့ၣ် ကြၢးလၢသူဝဲဒၣ်ဒုၣ်ဒါ, တကြၢးလၢသူဝဲဒၣ်ပဝဲပပှၤကညီခိၣ်နၢ် ပှၤလၢတီခိၣ်ရိၣ်မဲ ပှၤလၢဂဲၤဆၢထၢၣ်တီတီလိၤလိၤသ့ၣ်တဖၣ်ဘၣ်. ဒီးပှၤသၢဂၤတဂၤလၢန့ၣ် အကမ့ၢ်မတၤလဲၣ်န့ၣ် ပကလဲၤဒိကနၣ်သကိးလၢပှၤသၢဂၤတဂၤန့ၣ် အပှၤသူၣ်ဘီၣ်သးစၢ်လၢဟ့ၣ်ကူၣ်အီၤန့ၣ် ခံဂၤတလီၤ. ပှၤသၢဂၤတဂၤဃီန့ၣ် အကမ့ၢ်မတၤလဲၣ်န့ၣ် ပကလဲၤဒိကနၣ်သကိး. ပှၤတဂၤလီၤ လၢအဒုးအိၣ်ထီၣ်တၢ်အံၤန့ၣ်, ပှၤတဂၤဝဲလီၤလၢအဒုးအိၣ် ပှၤတဂၤလီၤ အသးလီအါထီၣ်အစိကမီၤအံၤန့ၣ်, ပှၤတဂၤလီၤလၢသးလီ ပှၤတဂၤလီၤ အဲၣ်ဒိးဆီတလဲ ဝဲဒၣ် status quo လၢပှၤကညီတၢ်ပၢၢ်ဆၢအကျါအံၤန့ၣ် accusation နီၤ ပှၤကညီအါဂၤန့ၣ် ဟ့ၣ်ဝဲဒၣ်လၢ okay ဒီးအဝဲ KNU အခိၣ်နၢ်သ့ၣ်တဖၣ်န့ၣ် NCA ကအံးကဘၣ်, သနာ်က့ဒီပုၢ်ဝဲၢ်သ့ၣ် ပမ့ၢ်ပာ်သး ပမ့ၢ်ကွၢ်ထံထံန့ၣ် တၢ်လဲၤကျဲဝဲန့ၣ် ပှၤတလဲၤ NCA ကျဲလၢၤဘၣ်, ပှၤတလဲၤလၢၤဘၣ်. အဃိန့ၣ် ပှၤမ့ၢ်တလဲၤ NCA လၢၤဘၣ်ဒီး အခီပညီကထုးဒီး အဝဲန့ၣ် ထုးဒီးယိၤသ့ကွံာ်လံတဘ့ၣ်သ့ လၢခီပညီက NCA န့ၣ် တအိၣ်လၢၤဘၣ်. ပထုးဒီးယိၤသ့ကွံာ်လံ, ဒီး စ့ကတိၤလီၤတၢ်လၢအခီပညီကလၢ အဝဲန့ၣ် ဘၣ်ဃးဒီးတၢ်ဃူတၢ်ဖိးအပနီၣ် ဘၣ်ဃးဒီး တၢ်ကထၢဖှိၣ်ဝးဖှိၣ်က့ၤဝဲဒၣ် အခီပညီပှၤလၢလီၢ်က့လီၢ်ဖးသ့ၣ်တဖၣ်န့ၣ် ဒ်လဲၣ်န့ၣ်ဒီး အဝဲန့ၣ်ဒုးအိၣ်ထီၣ်ပျၢ်ပှၤ ကတိၤလီၤတၢ် ထုးထီၣ်လံာ်ရၤလီၤ လၢ NCA အလံာ်န့ၣ် ပယိၤသ့လံ, ဒုၣ်ဒါပယီၤသုးမီၤစိရိၤအတၢ်အံၤန့ၣ် ပတူၢ်လိာ်တသ့ဘၣ်. ဘၣ်ဃးဒီးတၢ်ဆဲးစုမုၢ်ကျုၤ NCA အံၤန့ၣ် တဘၣ်ထွဲဘၣ်ဃးဒီးလိာ်သးဒီးပှၤလၢၤဘၣ် တအိၣ်လၢၤဘၣ် ပဖျဲးသ့လံ ပတြီသ့လံ. အန့ၣ်န့ၣ် ခီပညီကထုးထီၣ်ရၤလီၤန့ၢ်ပှၤလံာ်တဘ့ၣ် အန့ၣ်မးဒီး ခီပညီကန့ၣ် ပကနၢ်ပၢၢ်လၢတအိၣ်လၢၤဘၣ်. အဝဲတမၤတၢ်နီတမံၤ တၢခံသၢဒီးအဝဲန့ၣ် သုးက့နွံခိၣ်နၢ် သုးက့ဃုခိၣ်နၢ် မၤတၢ်တမံၤမံၤဒီး NCA န့ၣ် အိၣ်ဒၣ်မၤမၤလီၤဒီး ပနာ်အီၤသ့ဝဲလဲၣ်. ယအလီၢ်တအိၣ်လၢယဆိကမိၣ်လၢယကဘၣ် prove ဘၣ်. ဘၣ်မတၤန့ၣ် ကွၢ်တၢ်ဒုးတၢ်ယၤအဖံး ပယီၤစခါသ့ၣ်တဖၣ်လၢပှၤထီၣ်န့ၢ် ဒီးခဲအံၤန့ၣ် ထီၣ်မဟါကန့ၣ် ထီၣ်န့ၢ်တဖျၢၣ် လၢသုးက့တၢတက့ၢ်န့ၣ် အဃိန့ၣ်ဟီန့ၣ် တၢ်လၢယအဲၣ်ဒိးတဲဟီန့ၣ် ပ ဝဲဒၣ်ကီၢ်ချၢသ့လီၤ ပမၤမူဝဲဒၣ် KTLA ပဝဲဒၣ်ကီၢ်ချၢ သရၣ်ဒီးသုးခီန့ၣ်တဲဝဲဒၣ်ဒ်အံၤ, လၢ NCA အံၤန့ၣ် အဝဲန့ၣ် တအိၣ်လၢၤဘၣ်န့ၣ် တလိၣ်ပဖျူလၢၤဘၣ်. ပကွၢ်လၢသုးမုၢ်သံၣ်ဘိဝဲထီၣ်ဝဲန့ၣ် ပယီၤသုးကလၢၤန့ၢ်ပှံၤဖျၢၣ်ပှံၤဖျၢၣ် ဖဲမဟါကနၤက့ၤလၢသုးက့တၢတကပၤန့ၣ် ထီၣ်န့ၢ်ပှံၤဖျၢၣ်လဲၣ် ထီၣ်န့ၢ်ဝဲ လၢတၢ်ဂ့ၢ်တခါဝံၤခီန့ၣ်န့ၣ် ပသ့ၣ်ညါအီၤလၢ KNU ခိၣ်နၢ်ခီန့ၣ် လဲၤဝဲဒၣ်လၢ federal ဃိန့ၣ်ဒီး မၤသကိးဒီး NUG ဒီးတၢ်တၢၤလၢ ပသုးမုၢ်ဒိၣ်တၢၤ အဝဲန့ၣ် KNLA တၢၤ KNDO တၢၤဝံၤန့ၣ် ပသ့ၣ်ညါဒၣ်လၢ အခီပညီခီန့ၣ် မ့ၢ်ဒၣ်တၢ်မၤသကိးဒီး NUG ဒုးန့ၢ်တၢ်လၢ NUG အဂီၢ်, တုၤလၢမုၢ်နံၤခံကတၢၢ်န့ၣ် NUG ကဖီၣ်ပျံၤ NUG ကတီခိၣ်ရိၣ်မဲဒီး ကဘၣ်အိၣ်ဒၣ်လၢ အဝဲန့ၣ် NUG အတၢ်တီခိၣ်ရိၣ်မဲအဖီလာ်လီၤ. လၢတၢ်န့ၣ်အဃိဒီး တမ့ၢ်ဒ်ကညီဖိအတၢ်မိၣ်န့ၢ်သးလီလၢလၢပှဲၤပှဲၤဘၣ်အဃိဒီး ပအဲၣ်ဒိးတဲလၢတမ့ၢ်လၢမၤပှၤကညီအတၢ်မၤဒံးဘၣ်. အခီပညီခီန့ၣ် ပှၤလၢ အခီပညီခီန့ၣ် သရၣ်တၢ်သူတဲဝဲဒၣ်လၢ ပှၤလၢအမၤမူဝဲဒၣ် KTLA န့ၣ် မ့ၢ်ဒၣ်ပှၤလၢကီၢ်ချၢသ့ၣ်တဖၣ်လီၤ တဲဝဲဒၣ်. ကျၢၤအံၤန့ၣ် ပမ့ၢ်တမၤမူဘၣ်ဒီး KTLA န့ၣ် အမူတသ့ဘၣ်. အကမူဝဲလၢကျဲဒ်လဲၣ်. အဃိန့ၣ် ပမ့ၢ်တဘုၣ်ဝဲဒၣ် cancer အ cell ဝဲအံၤဘၣ်န့ၣ် ယနာ်သပှၢ်ကတၢၢ်န့ၣ် အကစၢ်ကလီၤမးလီၤ. ပမ့ၢ် အခီပညီန့ၣ် KTLA န့ၣ် သရၣ်တၢ်သူဒိလီၤလၢ cancer ပှၤတဂၤလၢအိၣ်ဒီး cancer တၢ်ဆါ, အခီပညီန့ၣ် cancer တၢ်ဆါတခါအံၤန့ၣ် ပဘၣ်ပှီဘျါကွံာ် မ့တမ့ၢ်ဘၣ်ဂီၢ် မ့ၢ်အီၣ်နစုဒီး နဘၣ်ဒီတဲာ်ဝဲနစု ဒ်သိးဒီး အခီပညီ cancer တၢ်ဆါတခါအံၤ သုတအါထီၣ်တဂ့ၤန့ၣ် သုတမၤသံဝဲဒၣ်ပှၤကညီ အခီပညီတဲဝဲလိၤလိၤန့ၣ် KTLA တခါအံၤ အသုတမၤသံဝဲဒၣ် KNU တဂ့ၤ အသုတဒိးဘျၢဝဲဒၣ် KNU တဂ့ၤဒီး အခီပညီလဲၤထီၣ်လဲၤထီ သုတန့ၢ်တဂ့ၤန့ၣ် သုတန့ၢ်တဂ့ၤန့ၣ်န့ၣ် ဘၣ်ဃးဒီး cancer တၢ်ဆါတခါအံၤ ပမ့ၢ်တဘုၣ်ဘၣ်န့ၣ် တဲဝဲဒၣ် ဘၣ်ဃးဒီး cancer တၢ်ဆါတခါအံၤန့ၣ် ပမ့ၢ်တဘုၣ်ဘၣ်န့ၣ် အိၣ်အိၣ်န့ၣ် အဝဲကလီၤမၢ်ဒၣ်တၢ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢပှၤကီၢ်ချၢသ့ၣ်တဖၣ် ပဝဲဒၣ်လၢကီၢ်ချၢသ့ၣ်တဖၣ်အံၤန့ၣ် ပမ့ၢ်တဆီၣ်ထွဲဝဲဒၣ် KTLA ဘၣ်န့ၣ်ဒီး အဝဲန့ၣ် KTLA န့ၣ် အိၣ်လိၤလိၤကလီၤမၢ်ဒၣ်ဝဲလီၤ. အဝဲန့ၣ် သရၣ်တၢ်သူတဲဝဲဒ်န့ၣ် ဖၠးဝဲ cancer cell အမ့ၢ်ကျိၤဝဲအံၤန့ၣ် အဃိန့ၣ် က့ၤဆိကမိၣ်က့ၤ KTLA န့ၣ် အတဘၣ်ဘျုးပတၢ်ပၢၢ်ဆၢဘၣ်, အဒုးမၤအါဒၣ်တၢ်လီၤမုၢ်လီၤဖးဃီ ပကကနၣ်အီၤတုၤဖဲန့ၣ်လီၤ. တဲဝဲဒၣ်လၢ တဲဝဲဒၣ်လၢ တၢ်လၢ KTLA န့ၣ် တမၤဘျုးဝဲဒၣ်ပသုးမုၢ်သံၣ်ဘိဘၣ်, ဒီးတမၤအါထီၣ်စ့ၢ်ကီးပသုးမုၢ်သံၣ်ဘိဘၣ်. လၢတၢ်န့ၣ်အဃိဒီး အဲၣ်ဒိးတဲဝဲဒၣ်လၢ cancer အတၢ်ဆါဝံၤန့ၣ် ပမ့ၢ်ဘုၣ်ဃာ်အီၤန့ၣ်န့ၣ် အခီပညီခီန့ၣ် ကအါထီၣ် ပမ့ၢ်တဘုၣ်ဃာ်အီၤဘၣ်န့ၣ် အိၣ် အကအိၣ်လိၤလိၤဒၣ်ဝဲကလီၤမၢ်ဒၣ်ဝဲလီၤ. အခီပညီအဲၣ်ဒိးတဲဝဲဒၣ်လၢ ပှၤတဘၣ်ဆီၣ်ထွဲဝဲဒၣ် KTLA နီတဂၤလၢၤဘၣ်. ပှၤလၢကီၢ်ချၢသ့ၣ်တဖၣ်န့ၣ် တဘၣ်ဆီၣ်ထွဲဝဲဒၣ် KTLA နီတဂၤလၢၤဘၣ်. ပှၤမ့ၢ်တဆီၣ်ထွဲ KTLA နီတဂၤလၢၤဘၣ်န့ၣ် အိၣ်လိၤလိၤန့ၣ် KTLA န့ၣ် ကလီၤမၢ်ဒၣ်ဝဲလီၤ. လၢတၢ်န့ၣ်အဃိဒီး KTLA န့ၣ် အိၣ်နာ်က့ အတၢ်ဘၣ်ဘျုးဘၣ်ဖှိၣ်လၢ တၢ်ပၢၢ်ဆၢအဂီၢ်တအိၣ်ဘၣ်ဒီး အသုးမုၢ်သံၣ်ဘိနာ်က့ တမ့ၢ်လၢကအါထီၣ် လၢပသုးမုၢ်သံၣ်ဘိနာ်က့ တမ့ၢ်လၢကအါထီၣ်ဘၣ် တဲဝဲ. လၢတၢ်ဂ့ၢ်တခါဝံၤခီန့ၣ်န့ၣ် ယအဲၣ်ဒိးတဲလၢ ခီပညီခီန့ၣ် 75 နံၣ်အတီၢ်ပူၤ ခီဖျိလၢ ဖဲ KTLA တအိၣ်ဒီးဒံးဘၣ်အဆၢကတီၢ်န့ၣ်ဒီး လၢ KNU တကပၤဃီန့ၣ် အတၢ်ဘၣ်ဘျုးဘၣ်ဖှိၣ်အိၣ်လၢကညီဖိဂီၢ်ဆံးအါလဲၣ်, ဒီးအသုးမုၢ်သံၣ်ဘိ အိၣ်လၢအခီပညီခီ လၢပကပာ်ပနီၣ်အီၤဒီး ကကဲထီၣ်တၢ်ဂံၢ်တၢ်ဘါလၢ တၢ်ပာ်ကဖၢလၢသးသ့န့ၣ် အိၣ်ဆံးအါလဲၣ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ်န့ၣ် ပှၤတနီၤနီၤ ဘၣ်ယိၣ်သးအၢဝဲဒၣ်လၢခီပညီခီန့ၣ် ယကယီၤကဒါဘီဒီး KTLA အဝဲန့ၣ်ခီပညီခီန့ၣ် ယ ဒ်သိးဒီးယသုတယီၤကဒါဘီဒီး KTLA တဂ့ၤန့ၣ်ဒီး အခီပညီတချုးချံဘၣ်ဒိၣ်ဒံးဘၣ်န့ၣ် ဟဲဒိၣ်ဆိဘၣ်စၢၤချံခိၣ်အၢ ဟဲ ယသမူသကိးဖိဟဲဆှၢန့ၢ်ယၤတၢ်ကတိၤယၤန့ၣ် အိၣ်တနီၤအံၤ နာ်က့ယၤအံၤန့ၣ် ပကတဲလဲၣ် ယဂဲၤဆၢထၢၣ်လၢတၢ်မ့ၢ်တၢ်တီတကပၤ ဒီးတၢ်ဘၣ်ဒီးတၢ်ကမၣ်န့ၣ် ယသ့ၣ်ညါ ဒီးတၢ်မ့ၢ်ဒီးတၢ်တမ့ၢ်ဘၣ်န့ၣ် ယသ့ၣ်ညါအဃိန့ၣ်န့ၣ် လၢယကယီၤကဒါဘီဒီး ယပှၤမၤသကိးဒီးယခိၣ်ယနၢ်န့ၣ် အခီပညီတအိၣ်ဘၣ်. ထဲဒၣ်တမံၤလၢတၢ်အိၣ်သး တၢ်ကစီၣ် တၢ်သီၣ်ဒီးသဲဒီးမ့ၢ်ဟဲထီၣ်လၢယအိၣ်ဒီး မ့ၢ်ထဲလဲၣ်တမ့ၢ်ထဲလဲၣ်ခီန့ၣ် တဒိၣ်တဆံးအလီၢ်မ့ၢ်အိၣ်လၢယကဘၣ်ပာ်ဖျါထီၣ်ဒီး ကကဲထီၣ်က့ၤတၢ်သူၣ်မံသးမုာ်မ့ၢ်ဂ့ၤ, ကကဲထီၣ်က့ၤတၢ်မၤဘၣ်လီၢ်ဘၣ်စးက့ၤတၢ်မ့ၢ်ဂ့ၤ, ကကဲထီၣ်က့ၤလၢတၢ် ခီပညီဃီတၢ်ဘှီဘၣ်ဃးလိာ်က့ၤမ့ၢ်ဂ့ၤန့ၣ်ဒီး ယပာ်ဖျါထီၣ်တသ့ဖဲအသ့န့ၣ်လီၤ. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ်န့ၣ် ယဟဲပာ်ဖျါထီၣ်ဝဲဒၣ် အဝဲန့ၣ်ပှၤသၢဂၤ အစှၤကတၢၢ်သၢဂၤလၢအိၣ်လၢဖုဘီအလီၢ်ခံဝံၤအံၤန့ၣ်န့ၣ် လၢအခီၣ်ထံးသီခါန့ၣ် ဖုဘီန့ၣ်ကတိၤတၢ်တမျိုး တဲဝဲဒၣ်လၢ KNU ခိၣ်နၢ်သ့ၣ်တဖၣ်အံၤန့ၣ် အတၢ်လဲၤကျဲအံၤန့ၣ် ကမၣ်လံ လဲၤဝဲတန့ၢ်လၢဘၣ်ကတၢ်ထီလံနာ်က့န့ၣ် အဝဲသ့ၣ်တဲဝဲဒၣ်လၢတကမၣ်ဘၣ် ကလဲၤဒံးကဃုကျဲ အိၣ်လၢ 2008 တၢ်ဘျၢခိၣ်သ့ၣ်အဘီၣ်ပူၤလံ ကတၢ်ထီလံလဲၤတန့ၢ်လၢၤဘၣ်နာ်က့ တတဲဝဲဒၣ်လၢလဲၤတန့ၢ်လၢၤဘၣ်န့ၣ် ပဘၣ်သ့ၣ်ညါအီၤလၢအိၣ်လၢစရီအသီတဘ့ၣ် လၢတၢ်န့ၣ်အဃိဒီးပဝဲစ့ၢ်ကီးန့ၣ်န့ၣ် ပဘၣ်သူၣ်ထီၣ်ပျဲၢ်စီၣ်လၢအသီတဘ့ၣ်ဒီး ဘၣ်ဂဲၤကလံၣ်လၢအဖီခိၣ်လၢပှၤအါဂၤအဂီၢ်လီၤ. တဲဝဲအခီပညီန့ၣ် ဘၣ်မၤက့ၤတၢ်လၢတၢ်မ့ၢ်တၢ်တီ ဖုဘီန့ၣ် တုၤမ့ၢ်ချၢန့ၢ်က့ၤလိာ်သးဒီး အပှၤသူၣ်ဘီၣ်သးစၢ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်အံၤဒီး ဖုဘီအတၢ်အိၣ်မူအတၢ်အိၣ်သးဆီတလဲဝဲ လၢတၢ်န့ၣ်အဃိဒီးခဲခဲအံၤန့ၣ် လၢလီၢ်ခံကတၢၢ်န့ၣ် ဖုဘီအတၢ်စံးတၢ်ကတိၤန့ၣ် စံးကတိၤဝဲဒ်လဲၣ်န့ၣ်န့ၣ် ဘၣ်ဃးဒီး KTLA န့ၣ် ဖုဘီသ့အစုအခီၣ်လံ, တဘၣ်ဃးဒီးဖုဘီလၢၤဘၣ်. အခီပညီဃီန့ၣ် မ့ၢ်ကညီဖိကဒဲဒဲလီၤနာ်က့ ကွၢ်ဖဲတၢ်ကဘၣ်မၤသးဒီး KTLA လီၤ. မၤနၢအုၣ်ဒၣ်မၤဘံဘူဒၣ် ဘၣ်ခွဲးသိးခွဲးပျီဝဲပခိၣ်ပဃၢၤ ဒီး ပှၤလၢပအဲၣ်ဒိးသ့ၣ်တဖၣ်ပ ထုးဖှိၣ်က့ၤလၢပအိၣ်တကပၤမ့ၢ်န့ၢ်ဒုး KTLA ဒုး ကအ့ၣ်လီၤဘၣ်အသဒံဂၤသ့န့ၣ် ဖုဘီဟဲက့ၤသူက့ၤဝဲတၢ်ကတိၤလၢလီၢ်ခံကတၢၢ်, တၢ်ကတိၤသ့ၣ်တဖၣ်အံၤန့ၣ် ကြၢးလၢသူဝဲဒီးပယီၤသုးမီၤစိရိၤအဂီၢ်, ဖဲတၢ်ဆၢကတီၢ်ဒီးတၢ်ခွဲးတၢ်ယာ်ဂ့ၤလၢ ခီပညီပယီၤ ကဒဲဒဲ ကလုာ်တဒူၣ်ဃီကဒဲဒဲ အ့ၣ်လိာ်သးအဆၢကတီၢ်အံၤန့ၣ် ကြၢးလၢ ပှၤလၢကဘၣ်အ့ၣ်လီၤဘၣ်အသဒံန့ၣ် ပှၤလၢန့ၣ်တဒူၣ်ဂီၢ်, အဝဲန့ၣ်ဖုဘီဟဲက့ၤသူက့ၤဝဲဒီးပဝဲ ပှၤကညီဖိကဒဲဒဲလၢအမ့ၢ်ဝဲဒၣ် KTLA န့ၣ်ဒီး ပကနၣ်န့ၣ် အဝဲခီပညီန့ၣ် ပတူၢ်ဘၣ်တမုာ်ဘၣ်မး အခီပညီတမ့ၢ်တၢ်ကတိၤတခါလၢ ဟ့ၣ်ပဝဲဒၣ်ကညီဖိသ့ၣ်တဖၣ်အတၢ်သူၣ်မံသးမံဘၣ်. လၢတၢ်န့ၣ်အဃိဒီး ခဲခဲအံၤန့ၣ် အဝဲန့ၣ်ဖဲဖုဘီန့ၣ် ချၢန့ၢ်က့ၤလိာ်သးဒီးအပှၤ သူၣ်ဘီၣ်သးစၢ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် အိၣ်လၢအလီၢ်ခံဒီးဟ့ၣ်ကူၣ်ဟ့ၣ်ဖးအီၤန့ၣ် ခဲခဲအံၤန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီပျံၤတၢ်ဖုးတၢ်ဘၣ်ယိၣ်ဝဲဒၣ်လၢ KTLA န့ၣ် အခီပညီ ကလဲၤထီၣ်လဲၤထီခီ ကဒိၣ်စိခွါ ကဖျိးစိခွါ ဒီးအဝဲခီန့ၣ်မ့ၢ်အိၣ်လၢ KNU ခီ တဖျါဘၣ် လၢအိၣ်လၢ KNU အသီတဖုခီ တဖျါဘၣ်. လၢတၢ်န့ၣ်အဃိဒီး ခဲခဲအံၤန့ၣ် ကးတဖဲဒၣ် အဝဲဒၣ် အပှၤသူၣ်ဘီၣ်သးစၢ်သ့ၣ်တဖၣ်အိၣ်လၢအလီၢ်ခံန့ၣ်ဒီး ထီလီၤဝဲဒၣ်အပှၤန့ၣ် အါတီၤလၢတၢ်လီၢ်တဘျုးတီၤလၢသုးက့လွံၢ်တကပၤန့ၣ် လၢတၢ်န့ၣ်အဃိဒီး ဖုဘီကးတဖဲဒၣ် အဝဲန့ၣ် ချၢန့ၢ်က့ၤလိာ်သးဒီးအပှၤဟ့ၣ်ကူၣ် ဟ့ၣ်ဖးတၢ် ပှၤကူၣ်ဘၣ်ကူၣ်သ့ ပှၤသးစၢ်သ့ၣ်တဖၣ်န့ၣ် အိၣ်လၢအလီၢ်ခံန့ၣ်ဒီး အဝဲအိၣ်ဒီးအတၢ်ဘၣ်ယိၣ်ဘၣ်ဘှီ ခဲခဲအံၤန့ၣ် ယဒိးန့ၢ်ဘၣ်တၢ်ကစီၣ်လၢ လုၢ်သွဲၣ်လး ကအီထီၣ်က့ၤသးဖဲသန့ချၢၣ်န့ၣ် တၢ်ယီၤထီၣ်ဝဲအံၤ တၢ်ယီၤထီၣ်ဝဲအံၤန့ၣ် လုၢ်သွဲၣ်လးန့ၣ် ကအီထီၣ်က့ၤသး ဖဲသန့ချၢၣ်န့ၣ် ဒီးအဂၤတခါခီန့ၣ် တနံၣ်အံၤန့ၣ် ပယီၤကအီထီၣ်က့ၤဝဲဒၣ်ဘၣ်ဃးဒီး casino လၢမဲာ်သမံးခံန့ၣ် လၢတၢ်န့ၣ်အဃိဒီး ယဆိကမိၣ်န့ၣ် လၢသုးက့လွံၢ်တကပၤန့ၣ် ဖုဘီအတၢ် ပကတဲလဲၣ် အတၢ်ဘျုးလီၤကျိၣ်စ့ အတၢ်ဘၣ်ထွဲလိာ်သးကအိၣ် လၢတၢ်န့ၣ်အဃိဒီး ဖုဘီန့ၣ် လဲၤလီၤဝဲဒၣ်လၢသုးက့လွံၢ်န့ၣ် တလီၢ်လီၢ်တလီၢ်လီၢ်လီၤ. တလါန့ၣ်တဘျီ, တလါခံဘျီ, ခံလါတဘျီ, တလါတဘျီခံဘျီအုးလဲၤလီၤဝဲ လၢတၢ်န့ၣ်အဃိဒီး အတၢ်ဘၣ်ထွဲလိာ်သးကအိၣ် အတၢ်ခီပညီတၢ်ဘျုးလီၤကျိၣ်စ့န့ၣ် ဘၣ်ထွဲလိာ်သးဖဲန့ၣ်ကအိၣ် လၢတၢ်န့ၣ်အဃိဒီး တုၤမ့ၢ်ဖုဘီလဲၤလီၤန့ၣ် အဝဲန့ၣ် တၢ်အိၣ်သးန့ၣ် မၤသးတမံၤမံၤလီၤ. တၢ်ဒုးတၢ်ယၤတၢ်အ့ၣ်လိာ်ဝါလိာ်န့ၣ် ကဘၣ်အိၣ်ဒီးတခါခါ လၢတၢ်န့ၣ်အဃိဒီး ခဲခဲအံၤန့ၣ်န့ၣ် တၢ်ယီၤထီၣ်က့ၤဝဲအံၤန့ၣ်န့ၣ် အဝဲန့ၣ်သုးက့လွံၢ် ကအီထီၣ်က့ၤဝဲဒၣ်လုၢ်သွဲၣ်လးဖဲသန့ချၢၣ်န့ၣ် ကဆီလီၤဝဲဒၣ်လုၢ်သွဲၣ်လး အဝဲအခီပနံၣ်ဖဲသန့ချၢၣ်န့ၣ် ဒီး အဝဲန့ၣ် casino လၢဘၣ်တၢ် ဘၣ်ပတုာ် ပတြီဆိပာ်စၢၤသးဖဲမဲာ်သမံးခံန့ၣ်န့ၣ် တၢ်ယီၤထီၣ်ဝဲပယီၤကအီထီၣ်က့ၤ လၢတၢ်န့ၣ်အဃိဒီး အဝဲသ့ၣ်ဆီလီၤဝဲဒၣ်အပှၤအါမး ဆီလီၤအပှၤန့ၣ် အိၣ်ဝဲဒၣ်တၢ်လီၢ်ပှံၤတီၤလဲၣ်န့ၣ်န့ၣ် အိၣ်ဝဲဒၣ်တၢ်လီၢ်ညၣ်ပျၢ်ကျိအတြဲၤတတီၤ, ဝံၤဒီးမီလ့ ညၣ်ပျၢ်အဖီလာ်ဖဲန့ၣ်တတီၤ, ကွံဝဝါတတီၤ, တအ့ဆ့တတီၤ, အဝဲန့ၣ်ဝံၤဒီး ပသ့ၣ်ချီၣ်ထးတတီၤ, ဝံၤဒီးပရၢမ့ၤ ကစၢၢ်ခိၣ်တတီၤ, ဝံၤဒီးတနၢ်ချီၣ်ဖးဒိၣ်တတီၤ, အဝဲန့ၣ်တၢ်လီၢ်အိၣ်တဘျုးတီၤညါ လၢတၢ်န့ၣ်အဃိဒီး အဝဲန့ၣ် တဒူၣ်န့ၣ်ကအိၣ်ဝဲဒၣ်အဂၤ 10 ဘျဲၣ် 20, 10 ဘျဲၣ် 20 ခီဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢလၢဝဲဒၣ် လၢမုၢ်ကျိၤဝဲၤကွာ်သ့ၣ်တဖၣ်ဝဲန့ၣ်အဂီၢ်န့ၣ်န့ၣ်, လၢတၢ်န့ၣ်အဃိဒီး တကတီၢ်ညါအံၤန့ၣ်န့ၣ် ယအဲၣ်ဒိးဟ့ၣ်ပလီၢ်ဘၣ်ဝဲဒၣ် KTLA သ့ၣ်တဖၣ်လၢ ခီပညီန့ၣ် သုတဘၣ်အိၣ်ဝဲဒၣ်ဖုၣ်ဖုၣ်ညီညီတဂ့ၤ, ဒီးယတၢ်ကစီၣ်လၢယတဲတကတီၢ်အံၤန့ၣ် ယအဲၣ်ဒိးပာ်န့ၢ်အခိၣ်တီလၢ ဘၣ်ဃးဒီး တၢ်ကိးနီၣ်ထီၣ်သး KTLA သ့ၣ်တဖၣ် အခီပညီခီန့ၣ် အသုတမံကမၣ်တဂ့ၤဒီး တၢ်ကွဲန့ၢ်လွဲန့ၢ်မ့ၢ်အိၣ်နာ်က့ဒီး အသုတဘၣ်အိၣ်ဒီးတၢ်ခီပညီထံၣ်ဖုၣ်ဖုၣ်ဖိ တၢ်ဆိကမိၣ်ဖုၣ်ဖုၣ်ဖိ ဒီးခီပညီခီန့ၣ် တၢ်အိၣ်ပလီၢ်သး အသုတလီၤတိၢ်တဂ့ၤန့ၣ် ယအဲၣ်ဒိးဟ့ၣ်ပလီၢ်ဘၣ်ဝဲဒၣ် KTLA ကီၢ်သူလ့ၤအသုးမုၢ်ဒိၣ်တစဲးဖိ, လၢတၢ်န့ၣ်အဃိဒီး တၢ်လၢယအဲၣ်ဒိးတဲလၢလီၢ်ခံကတၢၢ်ခီန့ၣ်န့ၣ် ပဝဲဒၣ်ပဂဲၤဆၢထၢၣ်ဂဲၤလီၤဒီးဖဲပစိၤအံၤန့ၣ် ပကွၢ်ကၠိန့ၢ်တၢ်လၢပှၤလၢခံတစိၤအဂီၢ် ဒ်သိးဒီး ပပှၤကညီဖိတကလုာ်အံၤ အသုတဘၣ်ကဲကုၢ်တဂ့ၤဒီး ပပှၤကညီဖိတကလုာ်အံၤ အသုတဘၣ်တၢ်ဆီၣ်တံၢ်မၤနၢၤတဂ့ၤဒီး ပှၤလၢခံတစိၤဟဲပၢၢ်ဒီးန့ၣ် ကအိၣ်မုာ်အိၣ်ခုၣ်ဘၣ်ဒၣ်ဝဲဒီး ကထံၣ်ဘၣ်ဒၣ်ဝဲလၢကညီအိၣ်ဒီးအထံအကီၢ်, မ့မ့ၢ်ပခိၣ်ပနၢ်ဖဲပစိၤအံၤခီန့ၣ် တမ့ၢ်ဘၣ်, ဖဲအဝဲသ့ၣ်အစိၤအံၤန့ၣ် ကမၤဝဲဒၣ်ဖဲဒၣ်အဝဲသ့ၣ် နီၢ်ကစၢ် တဂၤခံဂၤ တဒူၣ်ဖိတထၢဖိ တကရူၢ်တကရၢဖိ မ့ၢ်ဘၣ်ဘီၣ်ဘၣ်ညီဒီးဘၣ်မုာ်ဘၣ်ခုၣ်န့ၣ်ဝံၤလီၤ. ပှၤလၢခံတစိၤန့ၣ် တဆိကမိၣ်ဝဲလၢအဂ့ၢ်အကျိၤလၢၤဘၣ်. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယသးအိၣ်ဟဲရၤလီၤဒီးဒုးနၢ်ဟူဘၣ်ဝဲဒၣ် ကမျၢၢ်ဒီးပှၤဒိကနၣ်တၢ်ဖိလၢ အဝဲန့ၣ် တၢ်အိၣ်သးတခါအံၤတဆံးတက့ၢ်န့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲ တဲဒုးနၢ်ဟူဘၣ်က့ၤဝဲဒၣ် ပှၤဒိကနၣ်တၢ်လၢကလံၤကျါသ့ၣ်တဖၣ်လၢ ယတယီၤကဒါဘီဒီး အဝဲန့ၣ်ပှၤမၤသကိးတၢ်ဖိဘၣ်, ဒီးယတယီၤကဒါဘီဒီး အဝဲန့ၣ်သုးမုၢ်သံၣ်ဘိဒီးယခိၣ်ယနၢ်ဘၣ်. လၢလီၢ်ခံကတၢၢ်န့ၣ် ယအဲၣ်ဒိးတဲအီၤဒ်အံၤ, ယတအဲၣ်ဒိး ယီၤကဒါဘီဒီးယခိၣ်ယနၢ် ပှၤလၢဖီၣ်တၢ်စုကဝဲၤလၢဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်ဘၣ်. လၢလီၢ်ခံကတၢၢ်န့ၣ် ယအဲၣ်ဒိးတဲအီၤဒ်အံၤ, ယအဲၣ်ဒိးသံကွၢ်အီၤဒ်အံၤ, ယပှၤကလုာ် ယသုးမုၢ်သံၣ်ဘိလၢဖီၣ်တၢ်စုကဝဲၤကိးဒူၣ်ဒဲးကိးဖုဒဲး, DKBA မ့ၢ်ဂ့ၤ, KNLA PC မ့ၢ်ဂ့ၤ, အဝဲန့ၣ် KNLA မ့ၢ်ဂ့ၤ, KNDO မ့ၢ်ဂ့ၤ, BGF မ့ၢ်ဂ့ၤ, KTLA မ့ၢ်ဂ့ၤန့ၣ် ပှၤလၢတီခိၣ်ရိၣ်မဲသ့ၣ်တဖၣ်, သုးမုၢ်ဒိၣ်ကိးဖုဒဲး ပှၤလၢတီခိၣ်ရိၣ်မဲသ့ၣ်တဖၣ်န့ၣ် ဆိကမိၣ်ထီၣ်ဘၣ်လၢအခိၣ်နူာ်ပူၤတဘျီဘျီကယၤလၢ ယပှၤကလုာ်အံၤန့ၣ် ယကကွၢ်ကီဒၣ်ဒ်အံၤလီၤလၢဘၣ်တၢ်ဆီၣ်တံၢ်မၤနၢၤဒ်အံၤ, အထံအကီၢ်တအိၣ်ဘၣ်, ဘၣ်ကဲကုၢ် ဘၣ်တၢ်မၤဖဲဒၣ်အသး ဒီးကအိၣ်ဒံးဝဲဒၣ်လၢဒုက္ခသည်ကျါ လၢဒဲကဝီၤပူၤန့ၣ် ယကကွၢ်ကီဒ်အံၤ, ယကကွၢ်ကီဒ်အံၤန့ၣ် ဆူမဲာ်ညါပှ့ၤန့ၢ်ဒ်လဲၣ်. မ့တမ့ၢ်ဘၣ်ကီဒီး ယကဆိကမိၣ်ထီၣ်တၢ်တခါခါလၢယကထုးထူၣ်ဖျဲးထီၣ်က့ၤယပှၤကညီတကလုာ်အံၤ, ဒ်သိးဒီးအသုတဘၣ်အိၣ်လၢဒဲကဝီၤပူၤဒ်သိးဒီး ပှၤဘၣ်ဃိာ်ပှၤဘၣ်ထီတဂ့ၤ, ယပှၤကညီတကလုာ်အံၤ သုတဘၣ်တၢ်ဆီၣ်တံၢ်မၤနၢၤတဂ့ၤန့ၣ်, အဝဲန့ၣ် ခိၣ်နၢ်သ့ၣ်တဖၣ်လၢအတီခိၣ်ရိၣ်မဲန့ၣ် ဆိကမိၣ်ထီၣ်ဘၣ်ဝဲဘျီဘျီကယၤ, လၢယကဘၣ်ကွၢ်ကီဒ်ယပှၤကလုာ်ဒ်အံၤန့ၣ် ဆံးယံာ်ဒ်လဲၣ်, မ့တမ့ၢ်ဘၣ်ဘၣ်န့ၣ် ကျဲအိၣ်တဘိဘိလၢယကဃုကျဲဒီးယကထုးထူၣ်ဖျဲးထီၣ်က့ၤ ပှၤလၢအိၣ်လၢဒုက္ခသည်ကျါ ပှၤလၢအိၣ်လၢဒဲကဝီၤပူၤ ကဘၣ်အိၣ်မူဒၣ်ကါအံၤန့ၣ်မ့ၢ် ယကကွၢ်ကီဒ်ဆူမဲာ်ညါပှ့ၤန့ၢ်လဲၣ်. ကျဲကအိၣ်တဘိဘိဒံးလၢယကဃုကျဲဒီးယကထုးထူၣ်ဖျဲးထီၣ်က့ၤအဝဲသ့ၣ် မၤန့ၢ်က့ၤကညီဖိအတၢ်သဘျ့န့ၣ် လၢလီၢ်ခံကတၢၢ်န့ၣ် ယအဲၣ်ဒိးစံးဒ်န့ၣ်. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယအဲၣ်ဒိးဟဲရၤလီၤဒုးနၢ်ဟူဘၣ်က့ၤဝဲဒၣ် အဝဲန့ၣ် ယတံၤဖိသကိးဖိ ပုၢ်ဖိဝဲၢ်ဖိ ပှၤမၤတံၤမၤသကိးကိးဂၤဒဲးလၢ အခီပညီန့ၣ် ယမ့ၢ်တအဲၣ်ယပှၤကလုာ်ဘၣ်ဒီး ယမ့ၢ်တဂဲၤဆၢထၢၣ်လၢတၢ်မ့ၢ်တၢ်တီဘၣ်န့ၣ် ယတကတိၤတၢ်ဒ်အံၤဘၣ်န့ၣ် ယအဲၣ်ဒိး အဝဲန့ၣ် ဟ့ၣ်က့ၤတၢ်စံးဆၢလၢ အဝဲန့ၣ် ယပှၤမၤသကိးတၢ်ဖိသ့ၣ်တဖၣ်အအိၣ်ဒီး ကမျၢၢ် ပှၤဒိကနၣ်တၢ်ဖိသ့ၣ်တဖၣ်အအိၣ်န့ၣ်လီၤ. လၢခံယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.